ဂၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါဒုး ကတဲပၠးသုတၢ်အိၣ်သးတဆံးတက့ၢ်မ့ၢ်နီၤ, အဝဲဒၣ်တၢ်ဂ့ၢ်တၢ်ပိာ်ထွဲဘၣ်ဃးလၢ အဝဲဒၣ်မဟါကအသီ 20 မ့ၢ်နီၤ, အသီ 20 အနံၤန့ၣ် ပသ့ၣ်ညါဝဲဒၣ်လၢ ပယီၤသုးဒီး အဝဲဒၣ် KNU ကညီဒီကလုာ်စၢဖှိၣ်ကရၢ KNLA ဒီးအဝဲဒၣ် PDF သ့ၣ်တဖၣ်တၢ်ဒုးကဲထီၣ်ဝဲဒၣ်မ့ၢ်နီၤ, ဒ်သုသ့ၣ်ညါအသိးလီၤမ့ၢ်နီၤ, အဝဲဒၣ်လၢ ပလီကီၢ်ဆၣ် ပဝူၢ်ကီၢ်သဝီမ့ၢ်နီၤ, ပဝူၢ်ကီၢ်သဝီတကပၤန့ၣ် အဃၢၤန့ၣ်မ့ၢ်နီၤ, တၢ်ဒုးကဲထီၣ်ဝဲဒၣ်ဖဲန့ၣ်, ဒီးပသ့ၣ်ညါဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, အဝဲဒၣ် PDF သ့ၣ်တဖၣ် စံးဝဲဒၣ်ကမျၢၢ်ဖဲန့ၣ် ကၠီကတၢၢ်ဒီးဖဲမဟါတဟါဒီး ပသ့ၣ်ညါဝဲဒၣ်လၢ အဝဲသ့ၣ်ဖီၣ်န့ၢ်ဝဲဒၣ်ဒုၣ်ဒါလွံၢ်ဂၤမ့ၢ်နီၤ, လၢဟးထီၣ်ဟးလီၤလၢတၢ်တယာ်ဝဲလၢကမ့ၢ်ဝဲဒၣ်ပယီၤသုးအဃိန့ၣ် တၢ် အဝဲဒၣ်ဖီၣ်အဝဲသ့ၣ်မ့ၢ်နီၤ, သ့ၣ်ညါထီၣ်စ့ၢ်ကီးလၢ တၢ်ဒုးကဲထီၣ်ဝဲဒၣ်ဖဲမဟါကတနံၤန့ၣ်နီၤ, အသီ 20 တနံၤန့ၣ်နီၤ, အဝဲဒၣ်လၢ အဝဲဒၣ် PDF ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် ပသ့ၣ်ညါဝဲဒၣ်လၢ အသံဝဲဒၣ်တဂၤနီၤ, ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်တဂၤ, ဒီးမ့မ့ၢ်လၢပယီၤတကပၤဒီး ကွဲးဝဲဒၣ်ဒီးအသံဒီးအိၣ်ဒီဒူၣ်ညါ သနာ်က့အီၤဒုန့ၣ် လၢတၢ်ကမၤန့ၢ် စရီစဖီနီၤ, တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးအီၤဒုန့ၣ် အဝဲဒၣ်တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်, တၢ်လဲၤကွၢ်စ့ၢ်ကီးတဘူၣ်ဘၣ်. ဒီးပသ့ၣ်ညါစ့ၢ်ကီးလၢတၢ်ဒုးတဘျီညါအီၤဒုန့ၣ် တၢ်ဒုးအိၣ်ဝဲဒၣ် အယံာ်ဝဲဒၣ်န့ၣ် 5 နၣ်ရံၣ်ဘျဲၣ်လၢ တၢ်ကဲထီၣ်သးဖဲမဟါကန့ၣ်မ့ၢ်နီၤ, ပသ့ၣ်ညါဒၣ်လၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ PDF သ့ၣ်တဖၣ်မ့ၢ်ဂ့ၤနီၤ, ပသ့ၣ်ညါဒၣ်လၢ ကျဲတဘိန့ၣ် အဝဲသ့ၣ်ပံးဝဲဒၣ်ဖးယံာ်လံနီၤ, အဒိန့ၣ် ပှၤလၢ ကမျၢၢ်လၢကဟဲဒုးသမံသမိးအသးသ့ၣ်တဖၣ်စ့ၢ်ကီးန့ၣ် ကဘၣ်ပာ်ဖျါထီၣ်တၢ်မ့ၢ်မုာ်နၢ်ဆၢနီၤ, ပသ့ၣ်ညါဒၣ်လၢပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ် စံးတၢ်ဆၢကတီၢ်န့ၣ်နီၤ, ပာ်ကဲဝဲဒၣ်ကမျၢၢ်သ့ၣ်တဖၣ်ဒီးပာ်လုၢ်ပာ်ပှ့ၤဒၣ်ကမျၢၢ်သ့ၣ်တဖၣ်, သနာ်က့န့ၣ် ခီဖျိလၢတၢ်အိၣ်သး တကီၢ်ခါဆၢကတီၢ်န့ၣ် ပဘၣ်ဃုထံက့ၤဝဲဒၣ်ဒုၣ်ဒါတၢ်ဟဲထီၣ်ဟဲလီၤနီၤ, အဝံၤဘျီဒီး ဒုၣ်ဒါတၢ်ကူၣ်တရံးသ့ၣ်တဖၣ် ပဘၣ်ကွၢ်ထွဲအီၤထီဘိလီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် ဘၣ်သးဟဲဒိၣ်စိလၢပဟီၣ်ကဝီၤပူၤနီၤ, လၢကညီကီၢ်စဲၣ်ပူၤ သ့ၣ်တဖၣ်တပယူာ်ဃီအဃိန့ၣ်မ့ၢ်နီၤ, ဝဲဒၣ်ခိၣ်နၢ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤနီၤ လၢ က ဒီသဒၢ မၤဃံးထီၣ်ဝဲဒၣ်ဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ်လီၤ. အဃိန့ၣ် ပသ့ၣ်ညါစ့ၢ်ကီးလၢ ပယီၤဒီးလုၢ်ထီၣ်လုၢ်လူၤဖးအါညါ ဖဲဟီၣ်ကဝီၤဖဲန့ၣ်, ဒီးအဝဲဒၣ်ပနၢ်ပၢၢ်တခါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဟံးန့ၢ်ဝဲဒၣ်ဟီၣ်ကဝီၤတၢ်ဒိၣ်စိသ့ၣ်တဖၣ်ခဲလၢာ်လၢ တၢ်ဆၢကတီၢ်ဖုၣ်ကိာ်မ့ၢ်နီၤ, တၢ်တဘျီညါမ့ၢ်နီၤ. အဃိန့ၣ် ဘၣ်မနုၤအဃိလဲၣ်န့ၣ် ပသ့ၣ်ညါလၢဒုၣ်ဒါသ့ၣ်တဖၣ်န့ၣ် ဟူးဂဲၤဝဲဒၣ်ဖးအါဖိညါ ဒီးလုၢ်ထီၣ်လုၢ်လီၤဖးအါအဃိန့ၣ် ကဲသးဒီးတၢ်ဒုး ကဲသးဒီးသုးက့ဃုမ့ၢ်ဂ့ၤနီၤ, သုးက့အကဃၣ်ဃၢၤသ့ၣ်တဖၣ်မ့ၢ်ဂ့ၤ အဝဲဒၣ်ကစးလီၤဝဲအဂီၢ်စ့ၢ်ကီးပၣ်ယံၤမ့ၢ်နီၤ. ဘၣ်မနုၤအဃိလဲၣ် နမ့ၢ်မၤဒုးလၢအဝဲတက့ၢ်အီၤဒုးဒီးလၢတက့ၢ်အီၤဒီး အတၢ်ဒုးကစးလီၤနီၤ, ကဲဝဲဒၣ်တိစၢၤမၤစၢၤတခါဒီး တၢ်ပံးကျဲဖိတခါဖိလၢ အဝဲဒၣ်ပှၤလၢဘၣ်ထံၣ်ဘၣ်ဝဲဒၣ်တၢ်ဒုး ဆူၣ်ဆူၣ်ကိၢ်ကိၢ်သ့ၣ်တဖၣ်အဂီၢ်စ့ၢ်ကီးမ့ၢ်နီၤ. ဖဲတၢ်ဒုးတဘျီန့ၣ် အတီၢ်ပူၤန့ၣ် အဝဲဒၣ်ပသ့ၣ်ညါလၢတနံၤညါစ့ၢ်ကီးမ့ၢ်နီၤ, 21 သီတနံၤညါအံၤန့ၣ် တၢ်ဒုးဒုး အဝဲဒၣ်မ့ၢ်တအိၣ်လၢၤဘၣ်သနာ်က့န့ၣ် ပသ့ၣ်ညါဝဲဒၣ်လၢ အဝဲဒၣ်တၢ် ခီဒံးက့ၤဒ်လီၤမ့ၢ်နီၤ, အဝဲဒၣ်တၢ်ကသမံသမိးတၢ်စ့ၢ်ကီးလီၤမ့ၢ်နီၤ. အဝဲသ့ၣ်တပာ်ပတုာ်ဝဲဘၣ်ဒီးကလဲၤဝဲ ဒ်တၢ်ရဲၣ်တၢ်ကျဲၤအိၣ်ဝဲအသိး ကဲသိးဒီး အဝဲသ့ၣ်မၤတ့ၢ်ဝဲအသိးလီၤမ့ၢ်နီၤ. အဝဲဒၣ်ထီဘိန့ၣ်ကပံးဝဲဒၣ်ကျဲဒီးကသမံသမိးတၢ်ဒီယုၢ်လီၤ. ပယီၤသုးန့ၣ် ဟဲထီၣ်ဝဲဒၣ်အဂၤ 200 ဘျဲၣ်မ့ၢ်နီၤ, အဂၤ 200 ဘျဲၣ် ဒီးပာ်ဖှိၣ်ထီၣ်သကိးအသးဒီးအဝဲဒၣ်ဖၠူၣ်စီထံသ့ၣ်တဖၣ်မ့ၢ်နီၤ, လၢကဟဲထီၣ်ဆဲးလဲက့ၤဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, ဖဲအိၣ်ဖဲဟီၣ်ကဝီၤဖဲန့ၣ် လၢအသမံသမိးတၢ်အလီၢ်န့ၣ် အဝဲသ့ၣ်ဟဲဝဲဒၣ်အသုးကျိၤန့ၣ် ကဘၣ်သၢကျိၤမ့ၢ်နီၤ. တကျိၤန့ၣ် အဆိကတၢၢ် 100 နီၤ, အစှၤကတၢၢ်န့ၣ် ကအိၣ်ဝဲဒၣ်အဂၤ 80 ထဲန့ၣ်မ့ၢ်နီၤ. အဃိပသ့ၣ်ညါဒၣ်လၢပယီၤသုးမုၢ်ဒိၣ်န့ၣ် ခဲအံၤအသုးဂံၢ်ဘါအီၤဒုန့ၣ် တလၢတပှဲၤဒ်သိးလၢညါလၢၤဘၣ်, ခီဖျိလၢ အဝဲဒၣ်ကလုာ်ဒူၣ်ဖိနီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, အဝဲဒၣ်ကလုာ်ဒူၣ်ဖိလၢကရ့ၣ်နံၤမ့ၢ်ဂ့ၤ, ဒီးဆ့မ့ၢ်ဂ့ၤနီၤ, တၢ်ဒုးကဲထီၣ်ဒီယုၢ်အဃိန့ၣ် အပှၤသ့ၣ်တဖၣ်သံဝဲအါအါဂီၢ်ဂီၢ်နီၤ, ဘၣ်ထံၣ်ဘၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်နီၤ, လၢဝ့ၢ်ပူၤစ့ၢ်ကီးနီၤ, အဝဲဒၣ် PDF ဖိသ့ၣ်တဖၣ် က့ၤဟူးဂဲၤက့ၤဝဲ ဒီးသုးရ့ၣ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်လၢဝ့ၢ်ပူၤအဃိန့ၣ်နီၤ, အဝဲသ့ၣ်အသုးနီၣ်ဂံၢ်အီၤဒုန့ၣ် တပှဲၤလၢၤဘၣ်. သနာ်က့ပသ့ၣ်ညါစ့ၢ်ကီးလၢပယီၤသုးန့ၣ် အဝဲသ့ၣ် ကိးဝဲဒၣ်နီၤ, ကဲသးဒီးပှၤဘၣ်တၢ်ကမၣ်ဖိသ့ၣ်မ့ၢ်ဂ့ၤနီၤ, ပှၤလၢအအိၣ်ဒီးတၢ်ကမၣ်သ့ၣ်တဖၣ်န့ၣ် အဝဲသ့ၣ်ပျဲဝဲလၢတၢ်မဲာ်ညါ ဒီးဒုးကဲဝဲသုး ဒ်သိးအပူၤကွံာ်လၢညါအသိး အဝဲသ့ၣ်သူအီၣ်ဝဲအသိးန့ၣ်လီၤနီၤ. အဃိန့ၣ် ပသ့ၣ်ညါစ့ၢ်ကီးလၢအဝဲဒၣ်ဖဲအပူၤကွံာ် ပထံၣ်ဘၣ်ဝဲဒၣ်လၢ အီၣ်ဆၣ်ဆူၣ်က့ အဝဲဒၣ် အိၣ်ဖျဲၣ်မုၢ်နံၤဆၢက့ၤ ဆၢကတီၢ်စ့ၢ်ကီး ပထံၣ်ဝဲဒၣ်လၢဝ့ၢ်ပူၤန့ၣ်နီၤ, ပယီၤသုးသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်ဝဲဒၣ်ပှၤကၠီၤဝဲဒၣ်ဖီမ့ၢ်နီၤ, ဖီ သ့ၣ်တဖၣ်တဖီၣ်မ့ၢ်ဂ့ၤ ဒီကရူၢ်မ့ၢ်ဂ့ၤ အဝဲသ့ၣ်ဖီၣ်ဝဲခဲလၢာ်လီၤ. ဖီၣ်ဝဲဒီးတ့ထီၣ်ဝဲဒၣ်လၢကါပူၤခဲလၢာ်လီၤ. အဝဲမ့ၢ်တၢ်လီၤပျံၤလီၤဖုးဒိၣ်မးနီၤ. ဘၣ်မနုၤဃိလဲၣ်န့ၣ် ပှၤလၢပနၢ်ပၢၢ်လီၤမ့ၢ်နီၤ ပှၤလၢအဘါသီခါမ့ၢ်ဂ့ၤနီၤ အဝဲသ့ၣ်ဒုးဂီၤခီနီၤ အဝဲသ့ၣ်ထီၣ်ဘှီန့ၣ် လဲၤပှ့ၤဝဲဒၣ်ဖီသ့ၣ်တဖၣ်လၢ ဘါထီၣ်ဝဲဒၣ်လၢဖယါစံနီၤ ဘူၣ်ထီၣ်ဘါထီၣ်ဝဲဒၣ် အဝဲဒၣ် အတၢ်စံၣ်တၢ်နၤဒၣ်ဝဲ အဝဲသ့ၣ်ဘါ ဘါ ဒီးပာ်ကဲဝဲဒၣ်သ့ၣ်တဖၣ်မ့ၢ်နီၤ. နာ်က့န့ၣ် လဲၤပှ့ၤဖီဒီကရူၢ်နာ်က့သ့ၣ် ပှၤဖီၣ်လီၤ. လဲၤပှ့ၤဖီတဖီၣ်နာ်က့ပှၤဖီၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ် ဆိကမိၣ်ဝဲဒၣ်လၢ အောင်ဆန်းစုကြည် မုၢ်တနံၤညါအံၤန့ၣ် တၢ်ပာ်လုၢ်ပာ်ပှ့ၤဒၣ် အောင်ဆန်းစုကြည် မ့ၢ်နီၤ. မ့ၢ်လၢပယီၤသုးသ့ၣ်တဖၣ်ဒုန့ၣ် အဝဲသ့ၣ်တပာ်လုၢ်ပာ်ပှ့ၤဝဲဒၣ် အောင်ဆန်းစုကြည် ဘၣ်. အတၢ်ဂ့ၢ်ကီန့ၣ်အိၣ်ဝဲဒ်န့ၣ် သနာ်က့ ခီဖျိလၢတၢ်အိၣ်သးနီၤ တၢ်ဟူးတၢ်ဂဲၤအကလုာ်ကလုာ်အဃိန့ၣ် ပယီၤသုးသ့ၣ်တဖၣ်နီၤ မ့ၢ် online သ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်ဖုးတၢ် က ပာ်ဖျါသး က ပာ်ဖျါသးလၢအဂံၢ်စၢ်နာ်က့ ပာ်ဖျါဒၣ် အဝဲသ့ၣ်ပာ်ဖျါသးလၢအဂံၢ်ဆူၣ်လၢတၢ်ဆူၣ်ဆူၣ်ခီၣ်တကးနီၤ အဝဲသ့ၣ်မၤသံဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်ဂီၢ်နီၤ ပှၤအါဂၤဒုးကသ့ၣ်ညါဝဲလီၤ တၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် လၢပယီၤသုးသ့ၣ်တဖၣ်ဟူးဂဲၤဝဲတကီၢ်ခါဆၢကတီၢ်ခဲမ့ၢ်နီၤ အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒုဒီး အဝဲဒၣ်လၢ ကညီဟီၣ်ကဝီၤတကပၤဒုဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤနီၤ ခဲခဲန့ၣ် အဝဲသ့ၣ်မၤဂ့ၤထီၣ်ဝဲဒၣ် တၢ်ဘံၣ်တၢ်ဘၢနီၤ အဃိဒၣ်န့ၣ် အဲၣ်ဒိးဟံးက့ၤဝဲဒၣ်ဟီၣ်ကဝီၤတၢ်ဒိၣ်စိလၢပပှၤကလုာ် ဟီၣ်ကဝီၤလၢပယီၤသုးသ့ၣ်တဖၣ်ဟံးန့ၢ်ဝဲမ့ၢ်နီၤ အဃိန့ၣ် ဟီၣ်ကဝီၤတၢ်ဒိၣ်စိန့ၣ်မ့ၢ်တၢ်လၢအရ့ဒိၣ်ဝဲ အဝဲဒၣ် တုၤလၢနမ့ၢ်ဒိၣ်စိဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ်နီၤ နပၢဆှၢရဲၣ်ကျဲၤနီၤ ကွၢ်ထွဲဝဲဒၣ်ကမျၢၢ်သ့ၣ်တဖၣ် ဒီးကဟုကယာ်ဝဲဒၣ်ကမျၢၢ်သ့ၣ်တဖၣ်န့ၣ် ကဂ့ၤဒိၣ်ဝဲမ့ၢ်နီၤ အဃိန့ၣ်မ့ၢ်တၢ်လၢအရ့ဒိၣ်တခါ ဘၣ်မနုၤဃိလဲၣ်န့ၣ် ဆၢကတီၢ်ခဲအံၤဒု ပဘၣ်လူၢ်က့ၤဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် တဘျီတစဲးတဘျီတစဲးနီၤ လၢတၢ်ဃူတၢ်ဖိးအကျဲနီၤ ယဆိကမိၣ်ဒီး ပပှၤကလုာ်ဒီးမ့ၢ်ဃူမ့ၢ်ဖိးနီၤ မ့ၢ်ပာ်ကဲလိာ်သးဒီး မ့ၢ်ပာ်လုၢ်ပာ်ပှ့ၤလိာ်သး ကိးဂၤဒဲးဒီးတၢ်ဒုးဝဲဒီး အတယံာ်ဘၣ်နီၤ ပဟီၣ်ကဝီၤသ့ၣ်တဖၣ်န့ၣ် ပကဟံးန့ၢ်က့ၤဝဲဒၣ်လၢအဆိအချ့ဒုန့ၣ် အဝဲလီၤတံၢ်လီၤ. မ့တမ့ၢ်လၢ တၢ်ဃူတၢ်ဖိးအိၣ်ဘၣ်နီၤ တခီတခီ ပာ်ဒ့ၣ်ပာ်ကမၣ်လိာ်သးနီၤ တခီတခီထံၣ်လိာ်သးဖုၣ်ထီ လၢ နဒုးတၢ်ဖျဲးဒုးတၢ်ဖျဲးအဖီခိၣ်ဒီး ယဆိကမိၣ်လၢ အဝဲဒၣ်ပကလဲၤဆူမဲာ်ညါန့ၣ် ကကီဝဲမ့ၢ်နီၤ တၢ်ဒုးတၢ်န့ၣ်ကအိၣ်ဝဲ သနာ်က့အီၤဒုန့ၣ် တၢ်ဂ့ၤကတၢၢ် ပှၤလၢမၤသံဝဲဒၣ်လၢဖီမံၤတဆၢန့ၣ် ကဖီဒၣ်ဝဲနီၤ ပှၤလၢ အဒုးတၢ်ဖျဲးတဆၢန့ၣ် ကဖျဲးကဒုးဒၣ်ဝဲ ပှၤလၢအဒုးလၢဝဲတက့ၢ်ဒီးကဒုးနီၤ တၢ်လီၢ်တတီၤတတီၤနီၤ ကဟူးဂဲၤတဂၤလၢအကျဲသနၢၣ် ပှၤလၢကွဲးလံာ်ကွဲးလၢသံတဆၢန့ၣ်ကွဲးနီၤ ပှၤလၢအရၤလီၤတၢ်ကစီၣ်သံတဆၢန့ၣ် ကရၤလီၤ ကရၤလီၤစ့ၢ်ကီးလၢ ဒုၣ်ဒါသ့ၣ်တဖၣ်အဂ့ၢ် အဘၣ်ကစၢ်လီၤဝဲအဂီၢ်ဒီး မ့ၢ်တၢ်လၢအရ့ဒိၣ်ဒိၣ်မးနီၤ ဘၣ်မနုၤဃိလဲၣ် ပ target အီၤဒုန့ၣ် ဒ်သိးဒီးပယီၤသုးမီၤစိရိၤသ့ၣ်တဖၣ်ကလီၤပှီၢ်ဝဲအဂီၢ်အဃိန့ၣ်နီၤ အဃိန့ၣ် ပကြၢးပာ်သူၣ်ပာ်သးနီၤ လၢသုးမီၤစိရိၤသ့ၣ်တဖၣ်အံၤန့ၣ် ကလီၤပှီၢ်ဝဲအဂီၢ်န့ၣ် ပဘၣ်ဃုကျဲဒ်လဲၣ် ဒ်သိးပမ့ၢ်ထံဖိကီၢ်ဖိမ့ၢ်ဂ့ၤနီၤ ဒ်သိးပမ့ၢ်ဝဲဒၣ် သုးဖိမ့ၢ်ဂ့ၤနီၤ ပဒိၣ်မ့ၢ်ဂ့ၤ ဒီးတၢ်အဂုၤအဂၤကလုာ်ကလုာ်မးနီၤ အဃိန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢ ပကဘၣ်ထိးဃူထိးဖိးလိာ်သးနီၤ လၢဆၢကတီၢ်ခဲအံၤ အဝဲဒၣ်ပမ့ၢ်ထိးဃူထိးဖိးလိာ်သးဒီး ပတၢ်မၤနၢၤန့ၣ်ကန့ၢ်ဝဲဒၣ်လၢအဆိအချ့လီၤမးနီၤ အဃိန့ၣ် တသ့ဖဲအသ့ဒီး ပကပာ် အဝဲဒၣ်တၢ်ဃူတၢ်ဖိးလၢမဲာ်ညါနီၤ ပကပာ်ဝဲဒၣ် ပကဒုးတၢ်ဃူဃူဖိးဖိးမးနီၤ ပတၢ်ဒုးကျဲ အတၢ်လဲၤကျဲ အတၢ်ပညိၣ်န့ၣ်မ့ၢ်တၢ်ဒ်သိးသိးလီၤ တခါလၢပတၢ်ထံၣ်အိၣ်ဒၣ်ဖုၣ်ထံဖုၣ်ထီလၢပပှၤဒီတကလုာ်အကျါအဃိန့ၣ် တၢ်ဃူတၢ်ဖိးတအိၣ်ဘၣ် လၢတၢ်ဖုၣ်ထံဖုၣ်ထီနီၤ လၢတၢ် ပာ်ဒိၣ်လိာ်သး လၢ နမ့ၢ်ဝဲဒၣ်ပှၤလၢသုးအါဒီး ယမ့ၢ်ပှၤလၢသုးအါသ့ၣ်တဖၣ်အဃိ အဃိန့ၣ်မးနီၤ အဃိန့ၣ် ယဆိကမိၣ်လၢ ပပှၤကလုာ်သ့ၣ်တဖၣ်မ့ၢ်ထိးဃူထိးဖိးလိာ်သးနီၤ လၢဆၢကတီၢ်ဖုၣ်ကိာ်ဒီး ပဆိကမိၣ်လၢတၢ်မၤနၢၤဒုးကဘၣ်န့ၢ်ဒၣ်ဟီ အဝဲ အစံၣ်ဝဲတန့ၢ်ဘၣ်မးနီၤ အဃိန့ၣ် ကစံၣ်ပူၤဖျဲးအသးတန့ၢ်ဘၣ် တၢ်ဃူတၢ်ဖိးဒီးကဘၣ်လူၤ အဝဲဒၣ်တၢ်န့ၢ်ထံန့ၢ်ကီၢ်ဒီးကဘၣ်န့ၢ်ဝဲဒၣ်လၢအဆိအချ့ဒီး အဝဲဒၣ်ယနာ်ဝဲဒ်န့ၣ်မးနီၤ နာ်က့ဒ်န့ၣ် နာ်က့ ပကဘၣ်မၤဂ့ၤထီၣ်အါထီၣ်ဝဲဒၣ် ပတၢ်ဃူတၢ်ဖိး လၢပကသူၣ်ထီၣ်က့ၤပထံပကီၢ်အဂီၢ်န့ၣ်လီၤ. ခဲခဲအံၤဒ်န့ၣ် ကဲသးတမုၢ်ကတဲဒ်လဲၤဝဲဒၣ်ဖးထီလံအဃိန့ၣ် ခဲခဲအံၤကဖးဖျါန့ၢ်သု အဝဲဒၣ်တၢ်ကစီၣ် လၢတနံၤညါအံၤတၢ်ကဲထီၣ်သးနီၤ တၢ်ကွဲးအီၤလၢပယီၤကျိာ်ဒီး ယက့ၤကွဲးကျိာ်ထံက့ၤအီၤလၢကညီကျိာ် လၢကညီဖိထံဖိကီၢ်ဖိကသ့ၣ်ညါထွဲဝဲအဂီၢ်န့ၣ်လီၤ. အဃိန့ၣ်တၢ်ကတိၤဒ်ကမ့ၢ်ဒၣ်ပှဲၤလီၤ ခဲအံၤကဖးန့ၢ်သုတၢ်ကစီၣ်နီၤ တနံၤညါအံၤန့ၣ် ယကဖးဖျါန့ၢ်သုတၢ်ကစီၣ် ဒ်သိးယတဲသုအသိးလီၤမးနီၤ တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် ဖဲ KNU ဒီး PDF သုးပာ်ဖှိၣ်တဖၣ် မၤဝဲတၢ်သမံသမိးလၢပလီၢ်ကီၢ်ဆၣ် ကျဲမုၢ်ခိၣ်အဆၢကတီၢ်တၢ်ဒုးကဲထီၣ်ဝဲဒီးသုးမီၤစိရိၤအသုးတဖၣ် လၢတနီသရံၣ်ကီၢ်ခီ ပလီၢ်ကီၢ်ဆၣ်အပူၤ ဖဲ KNU ဒီး PDF သုးပာ်ဖှိၣ်တဖၣ် မၤဝဲတၢ်သမံသမိးလၢ ကျဲမုၢ်ပူၤအဆၢကတီၢ် သုးမီၤစိရိၤအသုးတဖၣ်ဟဲနုာ်လီၤခးအဝဲသ့ၣ်ဒီး သုးအနီၣ်ဂံၢ်အါအါဂီၢ်ဂီၢ်အဃိ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဂ့ၢ် ပှၤဘၣ်မူဘၣ်ဒါလၢ ဘျံးကီၢ်ရ့ၣ် PDF သုးရ့ၣ် 1 တကပၤ တဲဝဲဒၣ် People Spring တၢ်ကစီၣ်သန့န့ၣ်လီၤ. ဖဲမဟါအနံၤ လါယူၤအသီ 20 မုၢ်ထူၣ် 12 နၣ်ရံၣ်အဆၢကတီၢ် KNU ဒီး PDF သုးပာ်ဖှိၣ်တဖၣ် လၢအမၤဝဲတၢ်သမံသမိးတၢ်လၢပလီၢ်ကီၢ်ဆၣ် ပဂီၤကူ သဝီအဃၢၤတဖၣ် ဘၣ်တၢ်လဲၤခးအီၤလၢ သုးမီၤစိရိၤအသုးတဖၣ်ဒီး သုးမီၤစိရိၤအစုတီၤဖီလာ်ဖၠူၣ်စီထံ သုးလၢအနီၣ်ဂံၢ်ကအိၣ်ဝဲ လၢအဂၤ 200 ဃၣ်ဃၣ်အဂ့ၢ် ဘျံးကီၢ်ရ့ၣ်သုးရ့ၣ် 1 အပှၤဘၣ်မူဘၣ်ဒါတဂၤတဲဝဲဒၣ်န့ၣ်လီၤ. သုးမီၤစိရိၤအသုးကျိၤတဖၣ်ဟဲထီၣ်ဝဲဒၣ် ဖဲတၢ်လီၢ်အံၤဒုး ယံာ်ထီၣ်တစဲးဖိလံ ဘၣ်ဆၣ်မ့ၢ်လၢတၢ်ခးလိာ်သးတခီ စးထီၣ်ကဲထီၣ်အသးဖဲမဟါအနံၤန့ၣ်လီၤ. သုးမီၤစိရိၤတကပၤအသုးနီၣ်ဂံၢ်ကအိၣ်လၢအဂၤ 200 ဘျဲၣ်န့ၣ်လီၤ. အဝဲသ့ၣ်ဟဲထီၣ်အပှၤသုးကျိၤဒုးကအိၣ်သၢကျိၤဒီး သုးကျိၤတကျိၤန့ၣ် သုးနီၣ်ဂံၢ်ကအိၣ်အါကတၢၢ် 100 ဘျဲၣ်ဒီးအစှၤကတၢၢ်ကအိၣ်ဝဲဒၣ် 80 ဂၤဃၣ်ဃၣ်အဂ့ၢ်ပသ့ၣ်ညါဘၣ်န့ၣ်လီၤ. လၢသုးမီၤစိရိၤအသုးကျိၤအကျါ ဖၠူၣ်စီထံအသုးတနီၤဒီး သုးကီၣ်ကးအသုးတနီၤ ကးထီၣ်ဝဲဒၣ် ပှၤပတီၢ်မုၢ်အစ့ကၤလၢအဖီခိၣ်တကပၤ ဒ်သိးကမျၢၢ်သ့ၣ်တဖၣ်မ့ၢ်ထံၣ်အဝဲသ့ၣ်ဒီး ကဆိကမိၣ်ကမၣ်ဝဲလၢအဝဲသ့ၣ်မ့ၢ် PDF အသုးအဂီၢ်အဃိ အဝဲသ့ၣ်အိၣ်ဒီးတၢ်ပညိၣ်ဒ်သိးအံၤန့ၣ်လီၤ. တၢ်ခးလိာ်သးတဘျီအံၤ ယံာ်လၢ 5 နၣ်ရံၣ်ဃၣ်ဃၣ်ညါအဂ့ၢ်န့ၣ် သုးရ့ၣ် 1 ပှၤဘၣ်မူဘၣ်ဒါတဂၤတဲဝဲဒၣ်န့ၣ်လီၤ. လၢတၢ်ဒုးတဘျီအံၤအပူၤ ဘျံးကီၢ်ရ့ၣ်သုးရ့ၣ် 1 အသိၣ်ဒူ လၢဟ့ၣ်လီၤကွံာ်အသးသမူတဂၤဒီး လၢသုးမီၤစိရိၤသုးတကပၤစ့ၢ်ကီး ဘၣ်တဘၣ်သံဒီးဘၣ်ဒိကအိၣ်ဝဲတဘျုးဂၤ သနာ်က့မ့ၢ်သံဒီးဘၣ်ဒိပှဲၤဂၤဒုး ပမၤလီၤတံၢ်လီၤဆဲးအီၤတန့ၢ်ဒံးဘၣ်. လါယူၤ 21 သီအနံၤ လၢ KNU ဒီး PDF သုးပာ်ဖှိၣ်တကပၤ မ့ၢ်တဆီလီၤတြဲၤဒီး မၤတၢ်သမံသမိးလၢကျဲမုၢ်ခိၣ်လၢၤဘၣ်ဘၣ်ဆၣ် အဝဲသ့ၣ်ဆီလီၤဒံးအသးဖဲ ပဂီၤကူသဝီအဃၢၤအိၣ်ဒံးဝဲဒၣ်န့ၣ်လီၤ. ဒ်န့ၣ်အသိး သုးမီၤစိရိၤအသုးလၢ ဆီလီၤအသးဖဲပလီၢ်ဝ့ၢ်ပူၤတဖၣ်ဒီး ခမရ 285 သုးရ့ၣ်တဖၣ် ခးလီၤဝဲ တၢ်ကျိဖးဒိၣ်ဖဲယိၤဃီအိၣ်ဝဲအဂ့ၢ်ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်ယပာ်ဖျါမုၢ်ကၢၤအသိးန့ၣ်လီၤ. အဝဲဒၣ် ပယီၤသုးဒုးသံအိၣ်ဝဲ နာ်က့တၢ်ပာ်န့ၢ်ဝဲဒၣ်စရီစဖီနီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး တသ့ၣ်ညါဝဲဘၣ်. အဝဲဒၣ်မ့ၢ်ဝဲဒၣ် အဝဲဒၣ်သုးရ့ၣ် 1 အပှၤဘၣ်မူဘၣ်ဒါတဂၤ တဲဘၣ်ဝဲဒၣ်တၢ်ကစီၣ်န့ၣ်လီၤ. အဃိန့ၣ် တၢ်ကစီၣ်ဒုး တနံၤညါဒုးကမ့ၢ်ဒၣ်ပှဲၤအံၤလီၤ.